တနံၤညါအံၤ ပအိၣ်ဒီးဟံၣ်ဖိဃီဖိဒူဖိထၢဖိသ့ၣ်တဖၣ် ခီဖျိပဖိမုၣ်ဆံးဖိ အနီၢ်ကစၢ်ဒၣ်ဝဲ ချုးန့ၢ်က့ၤ မုၢ်ပျဲၢ်ဆၢက့ၤ တၢတဝီ ဒီးမ့ၢ်ကအမိၢ်မိၢ်န့ၣ် ပာ်ဖျါဝဲဒၣ်လီၤ လၢတၢ်ကွၢ်ထွဲလုၢ်ဒိၣ်ထီၣ်ဖိလံၤသ့ၣ်တဖၣ်အပူၤဒီး တၢ်ကီတၢ်ခဲအိၣ် တဘျီတခီၣ်ပသူၣ်အ့န့သးအ့န့အိၣ် တဘျီတခီၣ် ပဘၣ်ယိၣ်ဘၣ်ဘှီတၢ်အိၣ် တဘျီတခီၣ် ပသးဂံၢ်စၢ်ဘါစၢ်အိၣ်ဝဲဒၣ် အဃိသတးန့ၣ်ဒီး လၢတနံၤညါအံၤအပူၤန့ၣ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်က့ၤပသး, ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်က့ၤပသး လၢလံာ်စီဆှံ တၢတဆၢန့ၣ်န့ၣ် ဖျါဝဲဒၣ်ဖဲ မးသဲအဆၢဒိၣ် 7 အဆၢဖိ 11, မးသဲအဆၢဒိၣ် 7:11 န့ၣ် ဖဲန့ၣ်ပာ်ဖျါဝဲဒၣ်, မၤသးဒ်န့ၣ်ဒီး သုလၢအမ့ၢ်ပှၤအၢတဖၣ်န့ၣ် မ့ၢ်သ့ၣ်ညါ ဟ့ၣ်သုဖိလၢတၢ်ဟ့ၣ်အဂ့ၤဒီး သုပၢ်အိၣ်လၢမူခိၣ်န့ၣ် ကဟ့ၣ်တၢ်ဂ့ၤလၢပှၤလၢအဃ့တၢ်လၢအီၤတဖၣ်အါန့ၢ်အန့ၣ်တက့ၢ်ဆံးဒိၣ်လဲၣ်. ဖဲန့ၣ်ပဝဲ ပှၤကူပှၤကညီသ့ၣ်တဖၣ် ပတလၢတပှဲၤဘၣ်, ပတလၢတပှဲၤဘၣ်ဆၣ်သနာ်က့န့ၣ်ဒီး ကစၢ်ယွၤ ကစၢ်ယွၤလၢအအဲၣ်ပှၤဘၣ်နီၤ သ့ၣ်ညါဝဲဒၣ်, ပတလၢတပှဲၤဘၣ်ဆၣ်သနာ်က့န့ၣ် ပဖိပလံၤန့ၣ် ပအဲၣ်အီၤ, ပဟ့ၣ်အီၤတၢ်ဟ့ၣ်အဂ့ၤကတၢၢ်လီၤ. ပမၤန့ၢ်အဝဲသ့ၣ်တၢ်အဂ့ၤကတၢၢ်လီၤ. ဒ်န့ၣ်အသိးန့ၣ်လီၤ ပပၢ် လၢပဘူၣ်အီၤဘါအီၤတဂၤအံၤနာ်က့န့ၣ်ဒီး တၢ်လၢပဃ့အီၤသ့ၣ်တဖၣ်န့ၣ် အဝဲဒၣ်ဟ့ၣ်ဝဲဒၣ်ပှၤ တၢ်လၢအဂ့ၤကတၢၢ်လီၤ. တၢ်လၢတဂ့ၤန့ၣ်တဟ့ၣ်ပှၤဘၣ်နီၤ. အဃိသတးန့ၣ်ဒီး ဖဲအံၤန့ၣ်ပကထံၣ်ဘၣ် မိၢ်ပၢ်သ့ၣ်တဖၣ်အတၢ်ဟ့ၣ်ခီဟ့ၣ်နီၤဖိလံၤသ့ၣ်တဖၣ်နီၤ. အဃိသတးန့ၣ်ဒီး ယသ့ၣ်နီၣ်လၢ ဖိသၣ်ခါနီၤ ပဒီပုၢ်ဝဲၢ်န့ၣ်န့ၣ်အိၣ်ဃုဂၤ, ပဒီပုၢ်ဝဲၢ်ဃုဂၤန့ၣ်န့ၣ် ပမိၢ်ပပၢ်နီၤ ပမိၢ်ပပၢ်န့ၣ်မ့ၢ်ဒၣ် ပှၤမၤတၢ်သးကစၢ်တၢ်ဖံးတၢ်မၤစ့ၢ်ကီး ကဟ့ၣ်ပှၤ တၢ်ဟ့ၣ်န့ၢ်သါ မနုၤမနုၤဒ်န့ၣ်ဒုး ပဟ့ၣ်ဝဲတန့ၢ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် အဝဲဒၣ် ကတဲာ်ကတီၤန့ၢ်ဝဲဒၣ် ပဝဲဒၣ်ဖိလံၤသ့ၣ်တဖၣ်လၢတၢ်ဟ့ၣ်မနုၤလဲၣ်န့ၣ်န့ၣ် အဝဲဒၣ်ကတဲာ်ကတီၤန့ၢ်ဝဲ လံာ်စီဆှံတဂၤတဘ့ၣ်တဂၤတဘ့ၣ်ဘၣ်နီၤ. ပဒီပုၢ်ဝဲၢ်ဃုဂၤန့ၣ်န့ၣ် ပလံာ်စီဆှံ ပကစၢ်ဒၣ်ဝဲန့ၣ်န့ၣ် ပတၢ်အိၣ် ဒီးလၢအမဲာ်ညါန့ၣ် ကွဲးလီၤတံၢ်ဃာ်ဝဲဒၣ်ပမံဘၣ်နီၤ လံာ်စီဆှံတဘ့ၣ်အံၤန့ၣ်န့ၣ် မ့ၢ်မတၤအဂီၢ်လဲၣ် ဒီး ဟ့ၣ်ပှၤဘၣ်နီၤ ပပၢ်ဟ့ၣ်ပှၤတၢ်ဟ့ၣ်န့ၢ်သါန့ၣ် လံာ်စီဆှံလီၤဘၣ်နီၤ ဟ့ၣ်ပှၤလံာ်စီဆှံလီၤ. လံာ်စီဆှံလၢအဝဲဟ့ၣ်ယၤတဘ့ၣ်န့ၣ် ယထီၣ်လံာ်စီဆှံကၠိဖဲန့ၣ် ယသူအီၤဒီးယဖးအီၤယံာ်ထီၣ်ယံာ်ထီၣ်ဝဲ ယတၢ်န့ၣ်န့ၣ် မ့ၢ်ဘၣ်တဲန့ၣ် ညၣ်ပြဲးဘၣ်နီၤ အဃိသတးန့ၣ် ညၣ်ပြဲးဝဲဒီးယဘၣ်လဲၤက့ၤအသီအသီဘၣ်နီၤ အဃိသတးန့ၣ်ဒီး ပမ့ၢ်ဘၣ်တဲပဖိပလံၤသ့ၣ်တဖၣ်ဘၣ်နီၤ ပဟ့ၣ်အီၤတၢ်အဂ့ၤ ပဟ့ၣ်အီၤတၢ်လၢ အဝဲသ့ၣ်တၢ်လၢအလိၣ်ဝဲသ့ၣ်တဖၣ်န့ၣ် ပဟ့ၣ်အီၤအဂ့ၤကတၢၢ်လီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤ ပဖိမုၣ်ဆံးတဂၤအံၤဘၣ်နီၤ ပမ့ၢ်တဲန့ၣ်န့ၣ် အခဲအံၤမးအိၣ်တန့ၢ်လီၤ စ့ၢ်ကီးတသ့ၣ်ညါ နီၤဖးပဲာ်ဖးတၢ်ဂ့ၢ်တၢ်အၢ အဆၢကတီၢ်လိၤလိၤနာ်က့န့ၣ် တသ့ၣ်ညါဝဲလီၤတံၢ်လီၤဆဲးဒံးဘၣ်. အဂ့ၤဒ်လဲၣ်အၢဒ်လဲၣ် တသ့ၣ်ညါဝဲလီၤတံၢ်လီၤဆဲးဒံးဘၣ်. အခဲအံၤန့ၣ်န့ၣ် အဝဲအသးသမူ အတၢ်ဒိၣ်ထီၣ်ခါဆူညါန့ၣ် အိၣ်သူၣ်လီၤအသးလၢအမိၢ်မိၢ်, အိၣ်သူၣ်လီၤသးလၢအပၢ်ပၢ်, အိၣ်သူၣ်လီၤသးလၢအဖံဖံဖုဖု ဟံၣ်ဖိဃီဖိ, ပှၤကိးဒံနီၢ်ဂၤဒဲး အဂီၢ်လီၤ, အဂီၢ်လီၤ. အဃိသတးန့ၣ်ဒီး ဒ်သိးပဖိမုၣ်တဂၤအံၤ မုၢ်တနံၤ ဒ်သိးအမိၢ်မုၢ်ကတဲဝဲဒၣ်တသိန့ၣ်လီၤ, ကကဲထီၣ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်, ကကဲဘျုးလၢပှၤကညီ, တဲဝဲဒၣ်မုၢ်ကပှၤကညီအဂီၢ် ဟံၣ်ဖိဃီဖိအဂီၢ်နီၤ, ကကဲဘျုးကဲဖှိၣ်ဝဲဒၣ်လၢယွၤဒီးပှၤကညီအဂီၢ်န့ၣ်န့ၣ် တၢ ဟ့ၣ်အီၤလၢကစၢ်ယ့ၣ်ၡူးခရံာ်, ဟ့ၣ်အီၤလၢကစၢ်ယ့ၣ်ၡူးခရံာ်န့ၣ်တက့ၢ်. လူၤကၣ်အဆၢ 18, 19 န့ၣ် ပာ်ဖျါဝဲဒၣ်, ယဟဲဖိသၣ်တဖၣ်လၢယအိၣ် ဒီးတဘၣ်တြီအီၤတဂ့ၤ, ဒီးအဂ့ၢ်ဒ်အံၤန့ၣ်န့ၣ် ကစၢ်ယွၤအဘီအမုၢ်န့ၣ် မ့ၢ်ပှၤဒ်န့ၣ်အသိးန့ၣ်လီၤ. တၢ်စံးဝဲဒၣ် သုးဖိတဂၤဘၣ်နီၤ, သုးဖိတဂၤ, သုးဖိသးစၢ်အိၣ်တဂၤ, အဝဲဒၣ်န့ၣ်န့ၣ် အဝဲဒၣ်လဲၤဝဲဒၣ်လၢတၢ်ဒုးအလီၢ်ဘၣ်နီၤ, တၢ်ဒုးဆူၣ်ဒိၣ်မး, ဒီးလၢအဝဲသ့ၣ်အတၢ်အိၣ်တၢ်ဆိးတၢ်လီၢ်တၢ်ကျဲနာ်က့န့ၣ် တၢ်ဒုးဆူၣ်ဒိၣ်မး ထံကီၢ်န့ၣ်တမုာ်တခုၣ်ဘၣ်ဒီး ဒီးဖဲန့ၣ်န့ၣ် တၢ်စံးဝဲဒၣ်လၢ အဝဲဒၣ်လဲၤဝဲဒၣ်လၢတၢ်ဒုးဖဲန့ၣ်အခါန့ၣ် နၢ်ဟူဘၣ်က့ၤဝဲဒၣ်လၢ အပၢ်ဒီးအဝဲၢ်ဘၣ်နီၤ, အပၢ်ဒီးအဝဲၢ်န့ၣ်န့ၣ် ဒီးသံလၢတၢ်ဒုးပျီဘၣ်နီၤ, သံလၢတၢ်ဒုးပျီလီၤဒီး အဃိသတးန့ၣ်န့ၣ် အမိၢ်န့ၣ်တဲအီၤနီၤ, ဖိခွါဧၢဒီး နသးဟဲက့ၤမၤစၢၤက့ၤယၤဘၣ်နီၤ, ဟဲက့ၤမၤစၢၤက့ၤယၤ, နဝဲၢ်ဒီးနပၢ်တအိၣ်လၢၤဘၣ်, အဃိသတးန့ၣ်ဒီး ပကဘၣ်မၤဝံၤမၤက့ၤ က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ, အဃိသတးန့ၣ် ဝံသးစူၤဟဲက့ၤ, အဝဲန့ၣ်အိၣ်လၢသုးအတၢ်ဖံးတၢ်မၤအဃိသတးန့ၣ်ဒီး အဝဲဒၣ်ကဘၣ်ဃ့ခွဲးဘၣ်နီၤ, ကဘၣ်ဃ့ခွဲး, ဘၣ်ဒီးအဝဲဒၣ်န့ၣ် ကဘၣ်လဲၤဃ့ခွဲးလၢ ကီၢ်ခိၣ် ဖဲန့ၣ် Abraham Lincoln မ့ၢ်နီၤ, ကဘၣ်လဲၤဃ့ခွဲးလၢကီၢ်ခိၣ်အအိၣ်လီၤ. အဃိသတးန့ၣ်န့ၣ် အဝဲပာ်ဆၢတဲာ်လီၤအသးလၢကလဲၤလၢကီၢ်ခိၣ်အအိၣ်လီၤ. အဝဲဃ့ဝဲဒၣ် တၢ်ပျဲလၢအခိၣ်အနၢ် ဘၣ်ဆၣ်သနာ်က့န့ၣ် အခိၣ်အနၢ်တဲလၢနဘၣ်လဲၤဃ့တၢ်ပျဲလၢ ကီၢ်ခိၣ်အအိၣ်လီၤ. အဃိသတးန့ၣ်ဒီး အဝဲဒၣ်လဲၤလီၤ. အဝဲလဲၤ တၢ်ကလဲၤနုာ်လီၤလၢအဝဲန့ၣ်န့ၣ် ဟံၣ်ဖးဝါအပူၤန့ၣ် ဖဲတၢ်မဲာ်ညါန့ၣ် ပမ့ၢ်ဘၣ်တဲန့ၣ် ပှၤပၢၤဝဲဒၣ်အိၣ်နီၤ, ပှၤပၢၤဝဲဒၣ်တြဲၤအိၣ်, security တဆဲန့ၣ်အိၣ်ဝဲဒၣ်, ဘၣ်ဒီးတၢ်တဒုးနုာ်လီၤဘၣ်, တၢ်တဒုးနုာ်လီၤဘၣ်. ပဖဲန့ၣ်န့ၣ် အဝဲန့ၣ်အသးဟးဂီၤဒိၣ်မးလီၤ, အသးဟးဂီၤဒိၣ်မးဝံၤဒီး အဝဲလဲၤဆ့ၣ်နီၤဝဲဒၣ်လၢ ဖီကရၢၢ်မးနီၤ, လဲၤဆ့ၣ်နီၤဝဲဒၣ်လၢဖီကရၢၢ်ဖဲန့ၣ်ဝံၤဒီး အဝဲဆ့ၣ်နီၤဃီၤမးနီၤ, ယအဲၣ်ဒိးက့ၤမၤဝံၤက့ၤယပၢ်အစိၣ် ဒီးယဝဲၢ်အစိၣ်နာ်က့န့ၣ်ဒီး ယတမၤန့ၢ်တၢ်ခွဲးတၢ်ယာ်လၢယကနုာ်လီၤလၢ တခါန့ၣ်ကီၢ်ခိၣ်ဘၣ်နီၤ, အဃိသတးန့ၣ်ဒီး အဝဲသးသမူဘၣ်ဒီး ဖဲန့ၣ်န့ၣ်ဒီး ဖိသၣ်ဖိတဂၤဒီး ဖိသၣ်ဖိတဂၤန့ၣ် ဟးစံၣ်ဝံၤဝီၤလၢအကပၤဝံၤဒီး အဝဲဒၣ်ပာ်သူၣ်ပာ်သးဝဲဒၣ်လၢ ပှၤတဂၤအံၤဘၣ်နီၤ, ဆ့ၣ်နီၤလၢ လီၤဆ့ၣ်နီၤဖီခိၣ်ဒီး အမဲာ်ထံလီၤဝံၤဒီး ဖိသၣ်ဖိတဂၤန့ၣ်လဲၤသံကွၢ်ဝဲဒၣ်ဒီး ဖါတံၢ်ဧၢ, ဘၣ်မနုၤဃိသတး နမဲာ်တမုာ်လဲၣ်နီၤ, အလဲၤသံကွၢ်ဝဲဒၣ်ဒီး လဲၤသံကွၢ်ဝဲဒၣ်ဒီး အဝဲဒၣ်န့ၣ်တဲဝဲဒၣ်လၢ ယပၢ်တအိၣ်လၢၤဘၣ်, ယဝဲၢ်နာ်က့တအိၣ်လၢၤဘၣ်, အဃိသတးန့ၣ်န့ၣ် ယအဲၣ်ဒိးဟဲဃ့တၢ်ပျဲဝဲနီၤ, တၢ်ခွဲးတၢ်ယာ်ဝဲနီၤ, ယအဲၣ်ဒိးဟဲဒီးဟဲဃ့ ခွဲးလၢကီၢ်ခိၣ်အိၣ်, ပှၤတဒုးပျဲနုာ်လီၤယၤလၢ ဟံၣ်ပူၤဘၣ်နီၤ, အဃိသတးန့ၣ်န့ၣ် ခဲအံၤန့ၣ်န့ၣ် ယသးတမုာ်ဘၣ်. ပဖဲန့ၣ်ဖိသၣ်တဲအီၤ ယမၤစၢၤနၤသ့ဒီး ဟဲပိာ်အခံဒီး ဖိသၣ်ဖိန့ၣ်တဲအီၤနီၤ, ဖိသၣ်ဖိန့ၣ်တဲအီၤ, ဘၣ်ဒီးအဝဲဒၣ်န့ၣ်န့ၣ် အဝဲနာ်က့န့ၣ် အသးပူၤညါပူၤန့ၣ်န့ၣ် ဖိသၣ်ဆံးစရီ ကဘၣ်နာ်ဝဲဧါ တဘၣ်နာ်ဝဲဧါန့ၣ်န့ၣ် အသးပူၤညါပူၤန့ၣ်တအိၣ်ဘၣ်. အသးပူၤညါပူၤန့ၣ်န့ၣ် အိၣ်ဒၣ်လၢ ယကပိာ်လီၤဖိသၣ်အခံလီၤဝဲနီၤ, ဘၣ်ဒီးပိာ်ဝဲဒၣ်ဖိသၣ်န့ၣ်အခံန့ၣ်လီၤ. ပိာ်လီၤဝဲဒၣ်ဖိသၣ်ဖိ အနံၣ်ခံဝံၤဒီး လဲၤတုၤလၢတြဲၤအမဲာ်ညါနာ်က့ အတလိၣ်တဲတၢ်နီတမံၤဘၣ်, ပှၤအီၣ်လီၤန့ၢ်အီၤတြဲၤလီၤ, ပှၤအီၣ်လီၤန့ၢ်ဖိသၣ်တဂၤန့ၣ်အတြဲၤလီၤ. ဘၣ်ဒီးအဝဲပိာ်လီၤဝဲဒၣ်ဖိသၣ်တဂၤန့ၣ်အခံလီၤ. ဘၣ်လဲၤတုၤတဆီတဆီတဆီဘၣ်ဖျဲးဝဲဒၣ် security ဝဲနီၤ, ဖျဲးဝဲဒၣ်တုၤလၢ တခါန့ၣ်န့ၣ် ဃီခါဝဲနီၤ, ဖဲန့ၣ်န့ၣ် လီၤဆ့ၣ်နီၤအိၣ်လၢ president ဆ့ၣ်နီၤအိၣ်ဝဲဒၣ်အလီၢ်ဝဲနီၤ, ဘၣ်ဝဲန့ၣ်ပိာ်ဝဲဒၣ်ဖိသၣ်ဖိန့ၣ်အခံဝံၤဒီး လဲၤတုၤလၢဃီခါဘၣ်ထံၣ်စီၤစိဝဲဒၣ် ကီၢ်ခိၣ်အမဲာ်သးဝဲနီၤ, ဘၣ်ဒီးဖဲန့ၣ်န့ၣ် ဖိသၣ်ဖိတဂၤန့ၣ် လဲၤဃ့ၢ်လၢ အဝဲန့ၣ်ကီၢ်ခိၣ်အဝဲတဲဝဲဒၣ် Daddy ဒီး ယထံၣ်ပှၤတဂၤအံၤဝဲနီၤ, အဲၣ်ဒိးထံၣ်နၤ, အဲၣ်ဒိးဃ့နၤ, အဲၣ်ဒိးကတိၤတၢ်လၢနၤဝဲနီၤ, အဲၣ်ဒိးဃ့နၤတၢ်ပျဲအဃိသတးန့ၣ်န့ၣ် ယဟဲက့ၤကိးန့ၢ်နၤ. ဘၣ်ဖဲန့ၣ်န့ၣ် ကီၢ်ခိၣ်န့ၣ် တဲဝဲဒၣ်ဖိခွါဝဲနီၤ, သ့လီၤ, မၢအဟဲလၢယအိၣ်, ဘၣ်ဒီး သးစၢ်ဖိတဂၤန့ၣ် လဲၤဒီးတဲဘၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤ လၢအဝဲဒၣ်အဲၣ်ဒိးက့ၤမၤဝံၤမၤကဲက့ၤဝဲဒၣ် အပၢ်ဒီးအဝဲၢ် အဒဲဟီၣ်ခိၣ်ဝဲနီၤ. ဖဲန့ၣ်န့ၣ် ပထံၣ်ဘၣ်လၢဖိသၣ်တဂၤအံၤဝဲနီၤ, ဖိသၣ်တဂၤအံၤန့ၣ်န့ၣ် အဝဲဒၣ် lead ဝဲဒၣ် ပှၤသးစၢ်ဖိတဂၤအံၤဝဲနီၤ, လၢတၢ်တဆိကမိၣ်ဘၣ်အပူၤန့ၣ်န့ၣ် ပှၤသးစၢ်တဂၤအံၤန့ၣ်န့ၣ် တဲဝဲဒၣ် ယတဆိကမိၣ်လၢယတၢ်အိၣ်မူပူၤန့ၣ် ပှၤလၢအကဆှၢဖျိးယၤလၢ ကီၢ်ခိၣ်အိၣ်န့ၣ် ကမ့ၢ်ဖိသၣ်လီၤန့ၣ် ယတသ့ၣ်ညါလီၤယသးဘၣ်. အဃိသတးန့ၣ် တဘျီတခီၣ်န့ၣ်န့ၣ် ဖိသၣ်ဒၣ်လဲာ်ဝဲနီၤ, ဖိသၣ်ဒၣ်လဲာ်န့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ အဒုးနဲၣ်က့ၤပှၤ အကဲက့ၤပခိၣ်ဝဲနီၤ, လၢအကဆှၢပှၤ လၢပကလဲၤတုၤလၢတၢ်လၢပဆၢတုၤအလီၢ်န့ၣ် သ့ဝဲန့ၣ် အဝဲန့ၣ်န့ၣ် ကဲထီၣ်က့ၤဒိတ့ၢ်တခါ လၢအဟ့ၣ်ဂံၢ်ဟ့ၣ်ဘါက့ၤပှၤန့ၣ်လီၤ. ဒ်သိးမ့ၢ်က အမိၢ်မိၢ်တဲလီၤနီၤ, နကလုၢ်ဒိၣ်ထီၣ်ဖိတဂၤအံၤ တဘျီတခီၣ်န့ၣ် နသးဘၣ်တံာ်တာ်ဒိၣ်နီၤ. တဘျီတခီၣ်နာ်က့န့ၣ်ဒီး နတၢ်မၤအါ, ခီဖျိလၢနတၢ်မၤအါ, ခီဖျိလၢနဟ့ၣ်တၢ်ဆၢကတီၢ်တန့ၢ်အဃိသတးန့ၣ်ဒီး နသးန့ၣ်ဘၣ်ဂံၢ်ဂူာ်လိာ်သးလၢနဟ့ၣ်တၢ်ဆၢကတီၢ်လၢအဝဲသ့ၣ်. ဖိသၣ်ဖိဒ်သိးအံၤန့ၣ်န့ၣ် အဝဲသ့ၣ်န့ၣ်ကတိၤတၢ် ခဲလၢာ်ခဲဆ့တသ့ဒံးဘၣ်. ပှၤတနံၣ်ဖိန့ၣ်န့ၣ် ယဟၢဖၢဆါ, မ့တမ့ၢ်န့ၣ်န့ၣ် ယခိၣ်ဆါန့ၣ်မ့ၢ် ယဘၣ်တၢ်မနုၤမနုၤန့ၣ် အဝဲသ့ၣ်န့ၣ် တဲထီၣ်ဖျါဝဲခဲလၢာ်ခဲဆ့တသ့တန့ၢ်ဒံးဘၣ်. ထဲတမံၤန့ၣ် အဝဲသ့ၣ်ကတိၤတၢ်ခီဖျိအဝဲသ့ၣ်ဃီၣ်ဝဲနီၤ, အဝဲသ့ၣ်ဃီၣ်. ယသ့ၣ်နီၣ်လၢယဖိမုၣ်အိၣ် 3 နံၣ်အခါန့ၣ်န့ၣ် အဝဲလဲၤထီၣ်ဝဲဒၣ် preschool, လဲၤထီၣ်ဝဲဒၣ် တီၢ်ဘျီကၠိဝံၤဒီး အဝဲလဲၤမ့ၢ်လဲၤတုၤလၢတီၢ်ဘျီကၠိန့ၣ် အဝဲမၤအသးစမးစမးလီၤ. နမ့ၢ်လဲၤကွၢ်အဝဲသ့ၣ်န့ၣ်မ့ၢ် လၢအသရၣ်မုၣ်အမဲာ်ညါဒီးလၢအသကိးအကျါန့ၣ်န့ၣ် စမးကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် မ့ၢ်ဟဲက့ၤတုၤလၢဟံၣ်န့ၣ် အမိၢ်ဧၢ, အပၢ်ဧၢ, ဝံၤဒီး လီၤစဲၤထီဘိလီၤ, လီၤစဲၤထီဘိလီၤ. ပှၤဖဲန့ၣ်န့ၣ် ယပာ်သူၣ်ပာ်သးက့ၤတၢ်မနုၤလဲၣ်န့ၣ် ယဃုနၢ်ပၢၢ်က့ၤအဝဲသ့ၣ်အ psychology မ့ၢ်နီၤ. ဖိသၣ်သ့ၣ်တဖၣ်န့ၣ်မ့ၢ် ဖ ဖဲအဝဲသ့ၣ်လဲၤဘၣ်ထွဲဒီးပှၤဂုၤပှၤဂၤပှၤလၢတၢ်ချၢန့ၣ်န့ၣ် အဝဲသ့ၣ်ဘၣ် control လီၤအဝဲသ့ၣ်အသးလီၤ. အဝဲသ့ၣ်ဘၣ် control လီၤအဝဲသ့ၣ်အသးအဃိသတးန့ၣ်ဒီး တမံၤဂ့ၤတမံၤဂ့ၤန့ၣ် အဲၣ်ဒိးတဲဝဲနာ်က့န့ၣ်ဒီး အဝဲဘၣ်ပၢၢ်အသးလီၤ. မ့ၢ်အိၣ်လၢဟံၣ်စိၤအမိၢ်စိၤ မ့ၢ်အဲၣ်ဒိးတဲဒီးတဲလီၤ, မ့ၢ်အဲၣ်ဒိးအပၢ်စိၤတဲဒီးတဲလီၤ, အဖံစိၤတဲစိၤတဲလီၤဝဲနီၤ, မ့ၢ်ဘၣ်တဲစိၤ တၢ်သဘျ့အိၣ်လၢအဝဲသ့ၣ်အဂီၢ်. ဘၣ်ဆၣ်သနာ်က့န့ၣ် မ့ၢ်တုၤလၢတၢ်ချၢန့ၣ်န့ၣ် ကဘၣ်ရ့လိာ်သးဒီးသကိး, မ့ၢ်လိာ်ကွဲဝဲဒၣ်ယဲၢ်ဂၤန့ၣ် တဂၤတလဲ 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 turn ကဘၣ်ဟံးန့ၢ် take turn မ့ၢ်နီၤ, အလဲၢ်ကၢ်မ့ၢ်နီၤ, အဝဲသ့ၣ်ကဘၣ်ဟံးဝဲဒၣ်, အဝဲဘၣ်ကီသးလၢကဘၣ်အဲၣ်ဒိးဟံးဝဲဒၣ်လီၤ, အဲၣ်ဒိးလိာ်ကွဲဝဲဒၣ်လီၤ. နာ်က့န့ၣ်ဒီး အဝဲဒၣ်ဘၣ်ပၢၢ်အသးဒ်သိး ကဘၣ်ခိးဝဲဒၣ်ပှၤတဂၤတဂၤန့ၣ်အဃိသတး အတၢ်ပၢၢ်အသးန့ၣ်မ့ၢ် ဒီနံၤန့ၣ်ယံာ်ယံာ်ဘီက့ၤတုၤလၢဟံၣ်ဝဲ အဝဲသ့ၣ်တၢ်န့ၣ်ပိာ်ဖးလီၤမ့ၢ်နီၤ, ပိာ်ဖးဝဲဒီး ကအံးကအုးလီၤလၢမိၢ်အအိၣ်, ကအံးကအုးလီၤလၢပၢ်အအိၣ်. ဖဲန့ၣ် မ့မ့ၢ်ဘၣ်ဖုးလၢမိၢ်တဂၤပၢ်တဂၤ အတၢ်မၤအါဆၢကတီၢ်န့ၣ် အဝဲသ့ၣ်အသးတထီလၢၤဘၣ်မ့ၢ်နီၤ. တဘျီတခီၣ်န့ၣ် ပသးန့ၣ်ကဲလီၤသးဒ်န့ၣ်သ့. အဃိသတးန့ၣ်ဒီး ကစၢ်ယွၤဟ့ၣ်ပှၤမူဒါအီၤနီၤ, ဟ့ၣ်ပှၤမူဒါလၢပကဘၣ်မၤလိက့ၤန့ၢ်တၢ်လၢအဝဲသ့ၣ်အအိၣ်, ပမၤန့ၢ်က့ၤတၢ်ဝံသးစူၤလၢအဝဲသ့ၣ်တဖၣ်အအိၣ်လီၤ. အဝဲသ့ၣ်န့ၣ် train က့ၤပှၤဒ်သိးပကအိၣ်ဒီးတၢ်ဝံသးစူၤက့ၤန့ၣ်လီၤ. တဘျီ ပၢ်အိၣ်ဝဲဒၣ်တဂၤအီၤနီၤ, ပၢ်အိၣ်ဝဲဒၣ်တဂၤန့ၣ်န့ၣ် အဝဲဒၣ်န့ၣ်န့ၣ် ဆ့ၣ်နီၤဝဲဒၣ် လဲၤတၢ်မၤဒီးဟဲက့ၤတုၤလီၤအီၤနီၤ, တၢ်ဘှံးတၢ်တီၤသ့ၣ်နၤအသးလီၤ, ဟဲက့ၤတုၤဒီး ပာ်လီၤအထၢၣ်, ပာ်လီၤအထၢၣ်ဝဲသးကလုၢ်ထံလုၢ်နိ အီၣ်မ့ၤအီထံဝံၤဒီးသးကမၤဝံၤက့ၤတၢ်ဖံးတၢ်မၤလၢရူတၢ်ဖံးတၢ်မၤလီၤ. ဖဲန့ၣ်အခါန့ၣ်န့ၣ် အိ အဖိခွါန့ၣ်ဟဲလၢအအိၣ် ပပၢ် ပပၢ် ကိးဝဲဒၣ်, နဟဲကိးကဒီးယၤဘၣ်မနုၤ ယသးလုၢ်ထံန့ၣ်, နာ်က့န့ၣ် ကိးဝဲဒၣ်လီၤ ပပၢ်ဧၢ ဝံသးစူၤ ယအဲၣ်ဒိးသံကွၢ်နၤတခါဝဲနီၤ, ဒီးနသးသံကွၢ်ယၤတၢ်မနုၤလဲၣ်, ပပၢ်သးလုၢ်ထံလီၤဧါ, ယတၢ်လီၤ ယလီၤဘှံးဒီဂၤညါလီၤ. ဒီးဖဲန့ၣ်န့ၣ် အဖိခွါသံကွၢ်အီၤနီၤ, ပပၢ်ဧၢ ဝံသးစူၤဝဲနီၤ, အဝဲန့ၣ် ယသးသံကွၢ်နၤတၢ်တခါ နမၤတၢ်လၢ တၢ်မၤခဲအံၤန့ၣ် မ်တနၣ်ရံၣ်န့ၣ် နမၤန့ၢ်ဆံးအါလဲၣ်ဒီး နမၤန့ၢ်ဆံးအါလဲၣ်ဒီး အပၢ်တဲဒီး ယမၤန့ၢ်ဆံးအါဆံးအါန့ၣ် သးမၤတၢ်မနုၤလဲၣ်, အပၢ်န့ၣ်တဲအီၤဝဲနီၤ, ဘၣ်တဲ ယအဲၣ်ဒိးသ့ၣ်ညါလီၤ နမၤန့ၢ်ဆံးအါလဲၣ်, ပှၤဟ့ၣ်ယၤ 20 ဝဲနီၤ, တနၣ်ရံၣ်န့ၣ် ပှၤဟ့ၣ်ယၤ 20 အီမ့ၢ်ဧါ ဘၣ်အိၣ်အိၣ်ဘၣ်အပၢ်လဲၤလုၢ်ထံ, လဲၤလုၢ်ထံန့ၣ် လဲၤခးတြဲၤလီၤ ဒီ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 , ပပၢ်ဧၢ ပပၢ်ဧၢ လဲၤကိးကဒီးလီၤ, နီၤ အပၢ်နာ်က့န့ၣ် အသးအ့န့ၣ် ယလုၢ်ထံတဝံၤဒံးဘၣ်, နီၤ ကိးကလုၢ်လၢတၢ်ကိးညါပူၤ, အပၢ်န့ၣ်ဟဲလုၢ်ထံဝဲတၢ်မနုၤလဲၣ်န့ၣ် အဲၣ်ဒိးတဲယၤတၢ်မနုၤလဲၣ်, ဘၣ်ဖဲန့ၣ်န့ၣ် တဲဝဲဒၣ် ပပၢ်ဝံသးစူၤ ယအဲၣ်ဒိးဃ့လိာ်စ့လၢနအိၣ်တရွဲဝဲနီၤ, dollar 10 ဝဲနီၤ, ပှၤပၢ်တဲအီၤတမ့ၢ်ဘၣ် dollar 10 နသးမၤတၢ်မနုၤလဲၣ်, နတၢ်လိၣ်မနုၤအိၣ်လဲၣ်, ခဲဒီးတၢ်အီၣ်ဒီးပကျဲၤန့ၢ်နၤလီၤ, နတၢ်လိာ်ကွဲလၢပလိၣ်ဒီးပဟ့ၣ်လီၤဝဲနီၤ, ပကျဲၤန့ၢ်နၤ ပပှ့ၤန့ၢ်နၤလီၤဒီး နသးဟံးကဒီးအတိၢ် 10 မ့ၢ်နသးမၤတၢ်မနုၤလဲၣ်, အတတဲဘၣ်, ပပၢ်ဝံသးစူၤ ယၤတိၢ် 10 န့ၣ်လီၤ, နာ်က့န့ၣ် အပၢ်န့ၣ်တဟ့ၣ်ဝဲဘၣ်, ဘၣ်က့ၤနုာ်လီၤမံလီၤဝဲနီၤ, က့ၤနုာ်လီၤမံလီၤ ဘၣ်ဒုးမုၢ်နၤခီန့ၣ်န့ၣ် အဝဲသးသမံန့ၣ် အဖိခွါန့ၣ်ဃ့ဝဲဒၣ်တိၢ် 10 န့ၣ် ဘၣ်မနုၤလဲၣ်န့ၣ် ဆိကမိၣ်ဝဲဒၣ်န့ၣ် ဆိကမိၣ်ဝဲတထီၣ်ဘၣ်ဝဲ အသးန့ၣ်န့ၣ် ဘၣ်ဂ့ၢ်ဂူာ်လၢ ဘၣ်မနုၤအဃိသတးလၢအဖိန့ၣ် ဘၣ်ဃ့ဝဲဒၣ်တိၢ် 10 န့ၣ်လဲၣ်ဝဲနီၤ, အသးန့ၣ် ဘၣ်တံာ်တာ်ဝဲနီၤ, မံဝဲတန့ၢ်ဘၣ်. ဘၣ်ဒုးဂဲၤဆၢထၢၣ်လဲၤလၢအဖိခွါအဒၢးဝဲနီၤ, လဲၤဆၢထၢၣ်ဒီးလဲၤလၢအဖိခွါအဒၢးဒီးတဲဝဲဒၣ်ဒီး ဖိခွါဧၢဒီး ဘၣ်ဖဲန့ၣ်န့ၣ် အဖိခွါနာ်က့န့ၣ်တမံဘၣ်, မံဝဲတန့ၢ်ဘၣ်. ဒီးသံကွၢ်ဝဲဒၣ် ဖိခွါတမံဒံးဧါ, ပအၢတမံဒံးဘၣ်ပၢ်. မ့ၢ်စံးဒ်န့ၣ်န့ၣ် ပပၢ်သးသံကွၢ်နၤတၢ်ဝဲနီၤ, မုၢ်ကနၢၤဃ့ယၤတိၢ် 10 န့ၣ် နသးမၤတၢ်မနုၤလဲၣ်န့ၣ်. ဒီးဖဲန့ၣ်အဖိခွါတဲအီၤ ယသးလီတိၢ် 10 ယမၤတၢ်အိၣ်ဝဲနီၤ, ယအဲၣ်ဒိးမၤတၢ်အိၣ်. ဘၣ်ဖဲန့ၣ်အပၢ်န့ၣ်ထုးလီၤဟ့ၣ်အီၤ 10 ဝဲနီၤ, ထုးလီၤဟ့ၣ်အီၤ 10 ဒီးဖဲန့ၣ်ဝဲဒုး အဝဲဒၣ်န့ၣ်တဲဝဲဒၣ်အပၢ်ဝဲနီၤ, ပပၢ်ဧၢဒီး လၢအံၤဒီး န့ၣ် ယဃ့လိာ်နၤတိၢ် 10 ဒီးယစုတံၢ်ဃာ်ယတိၢ်န့ၣ်အိၣ် 10 ခဲလၢာ်ခဲဆ့န့ၣ်အိၣ် 20 အဃိသတးန့ၣ်န့ၣ် ယကဟ့ၣ်နၤတိၢ် 20 ဒီးဝံသးစူၤဟ့ၣ်ယၤ တၢ်ဆၢကတီၢ်တနၣ်ဖိလီၤဝဲနီၤ. အဝဲဃ့ဝဲဒၣ်အပၢ်လၢတၢ်ဆၢကတီၢ်နီၤ. ဖဲန့ၣ်န့ၣ် အပၢ်န့ၣ် အသးတမုာ်ဘၣ်နီၤ, အသးတမုာ်ဘၣ်. ဝဲလၢခံန့ၣ်န့ၣ်ဒီး တဲဝဲဒၣ်လၢ ယပီၢ်ယၢ်လီၤက့ၤယသးလၢ တနၣ်ရံၣ်ဖိဒၣ်လဲာ်န့ၣ် ယတဟ့ၣ်ယဖိတၢ်ဆၢကတီၢ်ဒီး ကဲလီၤက့ၤ တၢ်သးဘၣ်ဒိလၢအဖိတဂၤအံၤလၢ အဘၣ်ပှ့ၤက့ၤတၢ်ဆၢကတီၢ်လၢယအိၣ်. အဃိသတးန့ၣ်ဒီး တဘျီတခီၣ်န့ၣ်န့ၣ် တၢ်ဆၢကတီၢ်လၢပကဟ့ၣ်ပဖိပလံၤသ့ၣ်တဖၣ်လီၤနီၤ. အဝဲအံၤန့ၣ်န့ၣ် တၢ်ဆၢကတီၢ် ဒီးပကဆှၢအီၤလၢကစၢ်ခရံာ်အအိၣ်န့ၣ် တဘျီတခီၣ်န့ၣ်န့ၣ် ပတၢ်မၤအါဒိၣ်မးလီၤနီၤ. အဃိသတးန့ၣ်ဒီး ပကထံၣ်ဘၣ်စ့ၢ်ကီး ဖိသၣ်ဖိမုၣ်ကတဂၤလီၤနီၤ. သူၣ်ဖိသးစၢ် ပှၤလၢအဆှၢအီၤန့ၣ်မ့ၢ်ဒၣ်ဖိသၣ်န့ၣ်လီၤ. ဒ်န့ၣ်အသိးန့ၣ်လီၤ. ပှၤဂီၢ်မုၢ်အဂၤ 5000 ဒီးအဂုၤအဂၤသ့ၣ်တဖၣ် တၢ်အီၣ်တၢ်အီကအီၣ်ဘၣ်အီဘၣ်ဝဲနာ်က့န့ၣ် ဖိသၣ်ဖိတဂၤအဃိသတးန့ၣ်ဒီး ခီဖျိလၢဖိသၣ်ဖိတဂၤအကိာ်ယဲၢ်ဖျၢၣ်ဒီးညၣ်ခံသ့ၣ်အဃိသတးန့ၣ်ဒီး ပှၤဂီၢ်မုၢ်သ့ၣ်တဖၣ်အီၣ်ဘၣ်န့ၣ် ဖျါစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် လၢဖိသၣ်သ့ၣ်တဖၣ်န့ၣ် လိၣ်လၢပကဘၣ်ဟ့ၣ်အီၤခရံာ် ကစၢ်ခရံာ် ဂ့ၤ, ဟ့ၣ်အီၤတၢ်ဆိၣ်ဂ့ၤ, ဆိၣ်ဂ့ၤအီၤတက့ၢ်ဒီး, ဖဲပဆၢထၢၣ်လၢဂီၤဆၢကတီၢ်န့ၣ်န့ၣ် ဆိၣ်ဂ့ၤအီၤ, တချုးလၢပမံအခါနာ်က့န့ၣ်န့ၣ် ဆိၣ်ဂ့ၤအီၤ. တၢ်ဆိၣ်ဂ့ၤလၢပဖိပလံၤဒိးန့ၢ်အီၤန့ၣ်န့ၣ် ပမ့ၢ်ထံၣ်ဘၣ်က့ၤန့ၣ် ပသးမုာ်ဒီးပသးမံလီၤ. ပဖိပလံၤသ့ၣ်တဖၣ်မ့ၢ်လဲၤတၢ်လၢထူကျဲယွၤကျဲ မ့ၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါန့ၣ် ပသးပကွၢ်ဒီးပသးမံထွဲအခံန့ၣ်လီၤ. အဃိသတးန့ၣ် တၢ်ဆိၣ်ဂ့ၤအတၢ်ကတိၤန့ၣ်န့ၣ် ဟဲထီၣ်လီၤတၢ်လၢပထးခိၣ်အံၤလီၤ. ဒ်န့ၣ်အသိးန့ၣ်လီၤ တၢ်ဆိၣ်အၢအတၢ်ကတိၤနာ်က့န့ၣ် ဟဲထီၣ်လီၤစ့ၢ်ကီးလၢပထးခိၣ်အံၤန့ၣ်န့ၣ်လီၤ. အဃိသတးန့ၣ်ဒီး တဘျီတခီၣ် ပထးခိၣ်တဘျီတခီၣ်န့ၣ်န့ၣ် မၤကမၣ်ဘၣ်အဝဲသ့ၣ်တဖၣ်အတၢ်ဒိၣ်ထီၣ်န့ၣ် အိၣ်ဝဲဒၣ်. အဃိသတးဒီးတၢ်ပၢပသးနာ်က့န့ၣ်န့ၣ် အရ့ဒိၣ်စ့ၢ်ကီးဝဲဒၣ်လၢပတၢ်လုၢ်ဒိၣ်ထီၣ်အပူၤန့ၣ်န့ၣ်လီၤ. ကလီးစဲအဆၢဒိၣ် 3 21 န့ၣ် ပာ်ဖျါဝဲဒၣ်ဒ်လဲၣ်န့ၣ် ပၢ်သ့ၣ်ဧၢဒီး ဒ်သိးသုဖိသုလံၤအသးသုတဟးဂီၤတဂ့ၤဒီး သုတမၤဒိၣ်ထီၣ်အသးတဂ့ၤ. အဃိသတးန့ၣ်ဒီး ဖဲအံၤန့ၣ်ပာ်ဖျါဝဲဒၣ်လၢအဟ့ၣ်ဂံၢ်ဘါက့ၤပဝဲဒၣ် မိၢ်ပၢ်သ့ၣ်တဖၣ် လၢပတၢ်လုၢ်ဒိၣ်ထီၣ်ဖိလံၤသ့ၣ်တဖၣ်အပူၤဒၣ်လဲာ်န့ၣ်န့ၣ် ဒ်သိးပဖိပလံၤသ့ၣ်တဖၣ် အသးသ့ၣ်တဖၣ် သုတအ့န့ သုတပူၤကွီၤ ဒီးအသးသုတဟးဂီၤ ဒီးအသးသုတဒိၣ်ထီၣ်တဂ့ၤအဂီၢ်န့ၣ် ပကဘၣ်မ့ၢ်ကဲက့ၤပှၤသ့ၣ်တဖၣ်လၢဒိၣ်ထီၣ်ထီ လၢတၢ်ပၢသူၣ်ပၢသးအဖီခိၣ်န့ၣ်လီၤ. မ့ၢ်ယၤတဂၤဘၣ်နီၤ ယမ့ၢ်ဘၣ်တဲန့ၣ် ယတလၢတပှဲၤဘၣ်, မၤလံာ်နာ်က့တဘၣ်ဘၣ်, ဖိသၣ်ခါနာ်က့မၤလံာ်စ့ၢ်ကီးတဘၣ်ဘၣ်, တဖျဲးစ့ၢ်ကီးဘၣ်, ကတိၤတၢ်နာ်က့န့ၣ်န့ၣ် ကတိၤတၢ်တသ့ဘၣ်, လၢပှၤသမူသကိးအကျါန့ၣ်န့ၣ် ပှၤကတိၤတၢ်, ပှၤကတိၤ, ပှၤမ့ၢ်ဘၣ်တဲန့ၣ် social ဂ့ၤတသ့လီၤ. မ့မ့ၢ်ယနီၢ်ကစၢ်ပှၤဒၣ်ယဲန့ၣ်န့ၣ် ယကတိၤတၢ်လၢတသ့ဘၣ်, ယဟးအိၣ်လၢပှၤကျါနာ်က့ ယကတိၤတၢ်နာ်က့န့ၣ်န့ၣ် တဖျဲးဘၣ်နီၤ. အိၣ်လၢပှၤအါဂၤအကျါနာ်က့တဘူၣ်အီၤဘၣ်ဘၣ်, ပှၤမ့ၢ်ကတိၤတၢ်ဝါဝါန့ၣ်ဂၤ ယအိၣ်တမုာ်တပျီၤဘၣ်, ယအဲၣ်ဒိးအိၣ်ဘှီဘှီလီၤနီၤ. အဃိသတးန့ၣ် ယသ့ၣ်နီၣ်ထီၣ်က့ၤ ဖဲယအိၣ် 7 နံၣ်အခါ, 7 နံၣ်တဘျီ, ဒီး 12 နံၣ်တဘျီန့ၣ်န့ၣ် ယပၢ်အီၤနီၤ အဝဲန့ၣ်မၤန့ၢ်ပှၤလၢ မၤန့ၢ်ပှၤ birthday ဒီးမၢပအိၣ် ပတီၢ်လီၤကဒုကအိၣ်လၢစပွဲဖီခိၣ်အီၤနီၤ, လၢဖဲန့ၣ်န့ၣ် မၢဝဲဒၣ်ပ မိၢ်ပၢ်သးပှၢ်အီၤနီၤ ဖုသရၣ်ဒိၣ်သ့ၣ်တဖၣ် အဝဲသ့ၣ်တီၢ်လီၤဝဲဒၣ်အစုလၢပခိၣ်လိၤဒီးဆိၣ်ဂ့ၤပှၤနီၤ, အဝဲသ့ၣ်ဆိၣ်ဂ့ၤပှၤ, ယသ့ၣ်နီၣ်ထီဘိ မ့ၢ်တုၤလၢပတုၤ 7 နံၣ်ဒီး 12 နံၣ်န့ၣ် အဝဲဒၣ်မၤန့ၢ်ဝဲဒၣ် တၢ်ဆိၣ်ဂ့ၤအမူးလၢပဝဲဖိလံၤသ့ၣ်တဖၣ်အဂီၢ်ဒ်န့ၣ်န့ၣ်လီၤ. အဃိသတးန့ၣ်န့ၣ် ယပလၢၢ်ဘၣ်လၢ ခီဖျိလၢယပၢ်အတၢ်ဆိၣ်ဂ့ၤယၤဘၣ်နီၤ, ယပၢ်အတၢ်ဆိၣ်ဂ့ၤဆိၣ်ဝါ ဒီးပသရၣ်ဖုသရၣ်သရၣ်ဒိၣ်သ့ၣ်တဖၣ်အတၢ်ဆိၣ်ဂ့ၤအဃိသတးန့ၣ်ဒီး မၤလံာ်တဘၣ်ဘၣ် ယနီၢ်ကစၢ်ပှၤဒၣ် ယသ့ၣ်ညါလၢယသးနာ်က့န့ၣ်ဒီး ဟဲမၤလိကဒီးဘၣ်တၢ်လၢတၢ်လီၢ်ဖဲအံၤန့ၣ်န့ၣ်လီၤ. ယတဲယကတိၤတၢ်တသ့ဘၣ်, ယကတိၤတၢ်တဖျဲးဘၣ်, ဘၣ်ဆၣ်သနာ်က့န့ၣ်ဒီး ခဲအံၤန့ၣ် ကစၢ်ယွၤသုယၤလၢယကဘၣ်ကတိၤအကလုၢ်ကထါန့ၣ်လီၤ. အိၣ်လၢပှၤအါဂၤအကျါတဘူၣ်ဘၣ်, အိၣ်တပျီၣ်ဘၣ်နီၤ, ဘၣ်ဆၣ်သနာ်က့န့ၣ်န့ၣ် မုၢ်မဆါဆၢကတီၢ်နၣ်ရံၣ်ခဲအံၤန့ၣ် ခီဖျိလၢပၢ်သ့ၣ်တဖၣ်အတၢ်ဆိၣ်ဂ့ၤယၤအဃိသတးန့ၣ်ဒီး ယအိၣ်ဘၣ်လၢပှၤလၢအမၤတၢ်သးဝံၣ်စီၤတၢ်ဖံးတၢ်မၤ ဒူၣ်ဖိထၢဖိသ့ၣ်တဖၣ်အကျါ, ဒီးပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အကျါန့ၣ်လီၤ. အဃိသတးန့ၣ် ဖိသ့ၣ်တဖၣ်န့ၣ်လိၣ်ဘၣ်ဝဲဒၣ် မိၢ်ပၢ်အတၢ်ဆိၣ်ဂ့ၤအီၤ, တဘျီဘျီန့ၣ် ပသးအ့န့ ပသးဟဲဖျိး ပတဲကမၣ်ဘၣ်အဝဲသ့ၣ် တဘျီတခီၣ်န့ၣ်န့ၣ် တၢ်ကတိၤလၢပနၢ်ဟူအီၤလၢ ထီဘိပနၢ်ဟူလၢ ပတဲဖိဘၣ်နီၤ, အဝဲသ့ၣ်မၤတၢ်မ့ၢ်တခါခါမ့ၢ်တလိၤတဖိန့ၣ် နတကျီမးလဲၣ်, နတကျီ သူၣ်အီၣ်နၤဘၣ်သ့လၢာ်ဧါ, အံၤတၢ်ကတိၤဖိသ့ၣ်တဖၣ်နာ်က့ဘၣ်နီၤ ကဲထီၣ်တၢ်လၢ အမၤဘၣ်ဒိက့ၤပဖိပလံၤသ့ၣ်တဖၣ်အသူၣ်အသးအဃိသတးန့ၣ် ပကြၢးဟးဆှဲးအီၤစ့ၢ်ကီးန့ၣ်န့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤလၢကီၢ်အံၣ်စရ့လးဘၣ်နီၤ, တနီၤနီၤပှၤကလဲၤတုၤဘူးလၢကီၢ်အံၣ်စရ့လးန့ၣ်လီၤ. ပကသ့ၣ်ညါကစၢၢ်ကံလဘိၣ်, ကံလဘိၣ်န့ၣ်န့ၣ် ဘၣ်သ့ၣ်က့ ပကလဲၤတုၤတနီၤနီၤဘၣ်နီၤ. တၢ်လၢကစၢၢ်ကံလဘိၣ်အလိၤန့ၣ်န့ၣ် ပှၤတၢ်စံးဝဲဒၣ်လၢ တၢ်လၢကီၢ်အံၣ်စရ့လးန့ၣ် အဝဲသ့ၣ်ဖျဲးလၢတၢ်သူၣ်တၢ်ဖျးလီၤဘၣ်နီၤ. ဖျဲးလၢတၢ်သူၣ်တၢ်ဖျးတၢ် ဘၣ်ဆၣ်သနာ်က့န့ၣ် တၢ်လၢကစၢၢ်ကံလဘိၣ်န့ၣ်န့ၣ် အလိၤန့ၣ်န့ၣ် အဝဲသ့ၣ်သူၣ်တၢ်တန့ၢ်နီတစဲးဘၣ်. ဂုာ်ကျဲးစၢးသူၣ်ဝဲဒၣ်, သူၣ်ဝဲဒၣ် ဂုာ်ကျဲးစၢးမၤဝဲဒၣ်လၢကျဲအတူၢ်တူၢ် ဘၣ်ဆၣ်သနာ်က့န့ၣ်ဒီး တၢ်လၢကစၢၢ်ကံလဘိၣ်အလိၤန့ၣ်န့ၣ် အဝဲသ့ၣ်သူၣ်တၢ်တန့ၢ်နီတမံၤဘၣ်. ဘၣ်မနုၤအဃိသတးလဲၣ်န့ၣ်န့ၣ် တၢ်လၢကစၢၢ်ကံလဘိၣ်န့ၣ်န့ၣ် ဘၣ်တၢ်ဆိၣ်အၢတ့ၢ်အီၤလၢညါလီၤဘၣ်နီၤ. ခံၡမူၤအ့လး အဆၢဒိၣ် 1 အဆၢဖိ 21 န့ၣ်န့ၣ် ပာ်ဖျါဝဲဒၣ်လၢ ကံလဘိၣ်အကစၢၢ်သ့ၣ်ဧၢ, ပစီၤထံမ့ၢ်ဂ့ၤ, တၢ်စူၤမ့ၢ်ဂ့ၤ, မ်အသုတအိၣ်လၢသုလိၤတဂ့ၤ. ဖဲန့ၣ်ပထံၣ်ဘၣ်လၢကစၢၢ်တဖျၢၣ်အံၤဘၣ်နီၤ ဘၣ်တၢ်ဆိၣ်အၢတ့ၢ်အီၤအဃိသတးန့ၣ်ဒီး ပသ့ၣ်ညါလၢ ခဲအံၤန့ၣ် ဘၣ်တၢ်သူၣ်အီၤဖျးအီၤ ဘၣ်ဆၣ်သနာ်က့န့ၣ် ကဲထီၣ်လိၣ်ထီၣ်ဝဲဒၣ်တသ့ဘၣ်နီၤ. အဃိသတးန့ၣ်န့ၣ် ပမ့ၢ်ကွၢ်က့ၤလၢမိၢ်နီၢ်ရံပကၤနာ်က့နီၤ, မိၢ်နီၢ်ရံပကၤနာ်က့န့ၣ်န့ၣ် ဖဲ 1 မိၤၡ့ 27:13 အပူၤန့ၣ်န့ၣ် အဝဲန့ၣ်န့ၣ်တဲဝဲဒၣ် အတဲအဖိခွါနီၤ, တၢ်ဆိၣ်အၢလၢအကဘၣ်နၤန့ၣ် မ်အကဘၣ်လၢယၤ, မ်အကဘၣ်က့ၤယၤ, ထဲကနၣ်ယကလုၢ် တဲဝဲဒၣ်အဖိခွါနီၤ, တဲဝဲဒၣ်အဖိခွါသဒါန့ၣ်, လၢတၢ်န့ၣ်အဃိသတးန့ၣ် တုၤအသံတစုန့ၣ် မိၢ်နီၢ်ရံၤပကၤန့ၣ်တထံၣ်ဘၣ်က့ၤဝဲဒၣ်အဖိခွါန့ၣ်အမဲာ်ဘၣ်နီၤ. အဃိသတးန့ၣ်ဒီး တၢ်လၢတၢ် ပဖိပလံၤန့ၣ် လိၣ်ဘၣ်တၢ်ဆိၣ်ဂ့ၤအဃိသတးန့ၣ် ဆိၣ်ဂ့ၤအီၤ, တဘၣ်သုဆိၣ်အၢတဂ့ၤနီၤ. ယၤကိာ်အဆၢဒိၣ် 5 အဆၢဖိ 12 န့ၣ် ပာ်ဖျါဝဲဒၣ်လၢ မူခိၣ်အမဲာ်ညါ ဟီၣ်ခိၣ်အမဲာ်ညါ လၢတၢ်ဆိၣ်အဂုၤအဂၤန့ၣ်ဂ့ၤန့ၣ် သုတဆိၣ်တၢ်ထုတၢ်တဂ့ၤ. ဒီးသၢဘီတဘီဒီးကတၢၢ်န့ၣ်လီၤ. ဟ့ၣ်အီၤလၢတၢ်ထုကဖၣ်, ဆှၢအီၤလၢတၢ်ထုကဖၣ်န့ၣ်တက့ၢ်. ပသရၣ်မုၣ် Doctor သရၣ်မုၣ်ဒိၣ် Doctor Khin Than Htay အဂီၢ်နီၤ, အဝဲဒၣ်န့ၣ်အုၣ်သးဒီးတဲဝဲဒၣ်ဒ်လဲၣ်န့ၣ်န့ၣ်, ယၤဒီး ယအိၣ်ဒီးယဖိ, ယကွၢ်တ့ၢ်ယဖိလံနီၤ, အတနၤညါအံၤနာ်က့န့ၣ် အလံၤခွါ ကဘၣ်ဟဲမံလၢအအိၣ်နီၤ, အလံၤခွါန့ၣ် ကဟဲမံလၢအအိၣ်အဃိသတးန့ၣ်န့ၣ်ဒီး အဝဲဒၣ် မံလၢအလံၤခွါတပူၤဃီလီၤနီၤ. ဖဲန့ၣ်န့ၣ် မုၢ်နၤခီအဆၢကတီၢ်န့ၣ်န့ၣ် အလံၤခွါန့ၣ်ကွၢ် မံဘၣ်အသးဝံၤဒီးကွၢ်ဝဲဒၣ်အလံၤခွါန့ၣ် ဘီတဲဝဲဒၣ်နီၤ, ကွၢ်လီၤဝဲဒၣ်အစုဖိ, ကွၢ်လီၤဝဲဒၣ်အစုဖိလီၤအဲၣ်နၤလဲၣ်, ပလံၤခွါတဂၤ ကွၢ်လီၤဝဲအခီၣ်ဖိ, အခီၣ်ဖိလီၤအဲၣ်နၤလဲၣ်. ဘၣ်အဝဲဒၣ် ဖီၣ်ထီၣ်ဝဲဒၣ်အလံၤခွါအခီၣ်ဖိဒီး နမူဝဲဒၣ်မ့ၢ်နီၤ, နမူဝဲဒၣ်ဒီး ထုကဖၣ်န့ၢ်တၢ်လၢအလံၤခွါအဂီၢ်နီၤ. ယလံၤခွါဖိတဂၤအံၤန့ၣ်န့ၣ် အဝဲဟဲဒိၣ်ထီၣ်ဘၣ်လၢခ့ခါအတၢ်လဲၤထီၣ်လဲၤထီ, ပမ့ၢ်ဘၣ်တဲန့ၣ်န့ၣ် တၢ်ဂုၤထီၣ်ပသီထီၣ်အါမးလီၤနီၤ. ခီၣ်ဖိတခီအံၤန့ၣ်န့ၣ် အသုတဆှၢအီၤလၢကျဲအတဂ့ၤတဝါတဂ့ၤအဂီၢ်န့ၣ် ယဘၣ်ပာ်စီဆှံထုကဖၣ်န့ၢ်တၢ်လၢအဂီၢ်နီၤ. အဝဲဒၣ် နမူဝဲဒၣ်အလံၤခွါအခီၣ်ဒီး ဘါထုကဖၣ်န့ၢ်တၢ်လၢအလံၤခွါအဂီၢ်, ဒ်သိးမုၢ်တနံၤအခီၣ်ဖိအံၤန့ၣ်န့ၣ် သုတဆှၢအီၤလၢကျဲဟးဂီၤတဂ့ၤအဂီၢ်န့ၣ်န့ၣ်လီၤ. ခီၣ်ဖိတခီအံၤန့ၣ်န့ၣ် ကဆှၢအီၤလၢတၢ်ဘူၣ်တၢ်ဘါ, ကဆှၢအီၤလၢကစၢ်ယွၤအအိၣ်န့ၣ်န့ၣ် အဝဲဒၣ်ဃ့ဘါထုကဖၣ်န့ၢ်တၢ်လၢအဂီၢ်လီၤ. အဃိသတးန့ၣ် အဝဲအုၣ်သးလၢအလံၤခွါနီၤ, အလံၤခွါ ဖဲအဝဲအိၣ်လၢသူၣ်စၢ်သးဘီၣ်အဆၢကတီၢ်န့ၣ် အဝဲမ့ၢ်ပှၤတဂၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးသးအိၣ်မၤကစၢ်ယွၤအတၢ်မၤနီၤ, ဒီးနၢ်လိၤနီၤ. အဃိသတးန့ၣ်ဒီးတၢ်ထုကဖၣ်, တၢ်ထုကဖၣ်, မိၢ်တၢ်ထုကဖၣ်အရ့ဒိၣ်လၢဖိလံၤအဂီၢ်, ပၢ်တၢ်ထုကဖၣ်အရ့ဒိၣ်စ့ၢ်ကီးလၢလံၤအဂီၢ်. အဃိသတးန့ၣ်ဒီး ပဝဲဒၣ်ကိးဒံနီၢ်ဂၤဒဲး ပဖိပလံၤသ့ၣ်တဖၣ်အဂီၢ်, ဖိလံၤသ့ၣ်တဖၣ်လိၣ်ဘၣ်ပတၢ်ထုကဖၣ်လၢ တၢ်ထုကဖၣ်ကဆှၢအဝဲသ့ၣ်, တၢ်ထုကဖၣ်ကဒီတဒၢအဝဲသ့ၣ်, တၢ်ထုကဖၣ်ကမၤပူၤမၤဖျဲးအဝဲသ့ၣ် လၢတၢ်အၢတၢ်သီအက့ၢ်အဂီၤခဲလၢာ်အပူၤန့ၣ် မ့ၢ်စ့ၢ်ကီးတၢ်ဂ့ၢ်တမံၤလၢအဟ့ၣ်ဂံၢ်ဘါက့ၤပှၤန့ၣ်လီၤ. အဃိသတးန့ၣ်ဒီး တနံၤညါအံၤန့ၣ်လီၤ ပဖိမုၣ်ဆံးဖိအတၢ်ဒိၣ်ထီၣ်ခါဆူညါ ဒ်မိၢ်ဆၢဒိးန့ၢ်ဝဲဒၣ်လၢဖိတဂၤအံၤကဲထီၣ်ပှၤလုၢ်ဒိၣ်ပှ့ၤဒိၣ်တဂၤအသိးန့ၣ်န့ၣ် ပနာ်စ့ၢ်ကီးလၢ တၢ်ဂ့ၢ်တၢ ကစၢ်ခရံာ် အဝဲမ့ၢ်ဒိးန့ၢ်ဘၣ်ဝဲဒၣ်လၢပှဲၤပှဲၤ, ဒီးတၢ်ဆူၣ်ခံ တၢ်ဆိၣ်ဂ့ၤလၢမိၢ်ပၢ်သ့ၣ်တဖၣ် မ့ၢ်ဒိးန့ၢ်ဘၣ်ဝဲဒၣ်လၢလၢပှဲၤပှဲၤ, ဒီးသၢဘီတဘီတၢ်ထုကဖၣ် မ့ၢ်ဆှၢအီၤန့ၣ်န့ၣ် မုၢ်တနံၤကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢယွၤဒီးပှၤကညီ, ဒီးလၢယဖိခွါဖိဒူၣ်ဖိထၢဖိအဂီၢ်လီၤန့ၣ် တမ့ၢ်ပတဲတသ့ဘၣ်. အဃိသတးန့ၣ်ဒီး ပဆၢစ့ၢ်ကီးလၢပဖိမုၣ်ဖိတဂၤအံၤ ကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လိၤ လၢတၢ်သးဖးတၢ်သးဆး, ဒီးကမ့ၢ်က့ၤဖိလုၢ်ဒိၣ်ပှ့ၤဒိၣ်လၢမိၢ်ပၢ် ဒီးဒူၣ်ထၢသ့ၣ်တဖၣ် ဒိၣ်ကတၢၢ်လၢကစၢ်ယွၤအဂီၢ်န့ၣ် ပတၢ်ဆၢဂ့ၤဆၢဝါအီၤန့ၣ်လီၤ. တၢ်ဘျုး